ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် ပကဟံးန့ၢ်သကိး ဒီးမၤလိသကိး ကစၢ်ယွၤအကလုၢ်ကထါ ဖျါဖဲခံကွဲးနီၣ်တၢ်အဆၢဒိၣ် 20 အဆၢဖိ 20 လီၤ. တၢ်ဂ့ၢ်ဝဲန့ၣ်န့ၣ်မ့ၢ်ဒၣ် တၢ်အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤလီၤ. လံာ်စီဆှံန့ၣ်ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, ဒီးမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဂီၤဂီၤ, ဒီးလဲၤထီၣ်ဆူပှၢ်မုၢ်ကနၢတကိၢ်, ဒီးတုၤအလဲၤထီၣ်ဒီး စီၤယဟိၤၡဖးဆၢထၢၣ်ဒီးစံးဝဲဒၣ်, ကနၣ်ယကလုၢ်တက့ၢ်, ယူဒၤဖိ, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်သ့ၣ်ဧၢ, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. နာ်အဝံတဖၣ်တက့ၢ်, ဒီးသုကဘီၣ်ထီၣ်ညီထီၣ်လီၤ. အဃိသတးဒီး တၢ်ဝဲအံၤန့ၣ် မ့ၢ်ဝဲဒၣ် စီၤပၤယဟိၤၡဖးအတၢ်ကတိၤ လၢအဝဲကတိၤတၢ်ဒီးအပှၤဂီၢ်မုၢ် ဒီးပှၤယူဒၤဖိသ့ၣ်တဖၣ် မုၢ်မဆါတနံၤစ့ၢ်ကီး တၢ်မၤအသးသ့ၣ်တဖၣ်န့ၣ် မ့ၢ်တၢ်လၢအကီအခဲလီၤ. ပကအိၣ်ဂၢၢ်ဆိးကျၢၤလၢမတၤအပူၤန့ၣ် ပအိၣ်ဂၢၢ်ဆိးကျၢၤတသ့ဘၣ်. ပအိၣ်ဂၢၢ်ဆိးကျၢၤလၢကီၢ်ပယီၤပူၤတသ့ဘၣ်. တၢ်မၤအသးလၢကီၢ်ပယီၤပူၤန့ၣ် ပကဃ့ၢ်ဆူထံဂၤကီၢ်ဂၤ, ထံဂၤကီၢ်ဂၤစ့ၢ်ကီး အိၣ်ဂၢၢ်ဆိးကျၢၤတသ့ဘၣ်. ထဲတမံၤဧိၤန့ၣ် ပအိၣ်ဂၢၢ်ဆိးကျၢၤသ့ဒၣ်လၢကစၢ်ယွၤအပူၤလီၤ. အဃိသတးဒီး ပကမၤလိသကိး ပကဘၣ်အိၣ်ဂၢၢ်ဆိးကျၢၤလၢ ကစၢ်ယွၤအပူၤလၢတၢ်ဂ့ၢ်မနုၤသ့ၣ်တဖၣ်အဖီခိၣ်လဲၣ်, ပကြၢးအိၣ်ဂၢၢ်ဆိးကျၢၤဒ်လဲၣ်မ့ၢ်နီၤ. ပကမၤလိသကိးတၢ်ဂ့ၢ်စှၤဘီန့ၣ်လီၤ. တၢ်ကတိၤလၢညါန့ၣ် လၢလံာ်စီဆှံတတီၤအံၤအဖီခိၣ်န့ၣ် ပာ်ဖျါထီၣ်ဝဲဒၣ် ယူဒၤအစီၤပၤစီၤယဟိၤၡဖး အဝဲပၢတၢ်လၢယူဒၤအကတီၢ်တဘျီန့ၣ် ပှၤမိၤအးဖိဒီးပှၤအၤမိၣ်ဖိ ဒီးပှၤမူနးဖိတဖၣ် ဟဲဒ်သိးအကဒုးအီၤ ပှၤသၢဖုနီၤ, ပှၤသၢဖုလၢအမ့ၢ်ဝဲဒၣ်မိၤအး, အၤမိၣ်ဒီးမူနး, အဝဲသ့ၣ်တဖၣ်ဟဲဒီးကဒုးဝဲဒၣ်ပှၤယူဒၤ ဒီးလၢအမ့ၢ်ဝဲဒၣ်စီၤပၤယဟိၤၡဖးလီၤ. ဒီးစီၤပၤယဟိၤၡဖးန့ၣ် ထံၣ်ဝဲလၢအဒုၣ်အဒါအနီၣ်ဂံၢ်သ့ၣ်တဖၣ်အါဝဲဒီး ဒီးအဝဲသ့ၣ်ညါဝဲဒၣ်လၢအဝဲမၤနၢၤဝဲဒၣ် အဒုၣ်အဒါတန့ၢ်ဘၣ်. ဒီးဒ်အမ့ၢ်ပှၤဟီၣ်ခိၣ်ဖိတဂၤအသိးန့ၣ် အဝဲပျံၤတၢ်လီၤမ့ၢ်နီၤ. အဝဲသ့ၣ်တဖၣ်စ့ၢ်ကီး ဒုၣ်ဒါမ့ၢ်ဟဲအိၣ်ဝးတရံးပှၤဒ်န့ၣ်ဒီး ဒ်စီၤယဟိၤၡဖးပျံၤတၢ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကပျံၤတၢ်လီၤမ့ၢ်နီၤ. အဃိသတးဒီးလၢတၢ်ပျံၤတၢ်ဖုၣ်န့ၣ် အဝဲသ့ၣ်နီၣ်ထီၣ်ဝဲဒၣ်ကစၢ်ယွၤ ဒီးတဘျီဘျီန့ၣ် ဖဲလၢပပျံၤတၢ်ဖုၣ်တၢ်အဆၢကတီၢ်န့ၣ် ပသ့ၣ်နီၣ်ထီၣ်ပှၤလၢအဂံၢ်ဆူၣ်ဘါဆူၣ်သ့ၣ်တဖၣ်လီၤ. မ့မ့ၢ်စီၤယဟိၤၡဖးန့ၣ် အဝဲပျံၤတၢ်ဖုၣ်တၢ်အဖီခိၣ်န့ၣ် အဝဲသ့ၣ်နီၣ်ထီၣ်ဝဲဒၣ်ကစၢ်ယွၤ, ဒီးအဝဲဃၣ်ဃီၤအသးဆူတၢ်သနၢၣ်တတီၤဒီး ဆူၣ်လီၤဝဲဒၣ်အခိၣ်လၢတၢ်နာ်, ဒီးအတၢ်မုၢ်လၢ်အတၢ်ဃ့တၢ်လၢကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ်လၢ ကစၢ်ယွၤကမၤစၢၤအီၤန့ၣ်လီၤ. ဒီးအဝဲထဲတဂၤဧိၤန့ၣ် အဝဲဘါထုကဖၣ်န့ၣ် တလၢဘၣ်အဃိသတးဒီး အဝဲမၢစ့ၢ်ကီးဝဲဒၣ် အထံဖိကီၢ်ဖိသ့ၣ်တဖၣ် ဒိးစံးပြံသွါမ့ၢ်နီၤ, ပိာ်မုၣ်ပိာ်ခွါဖိဒံဖိသၣ်သ့ၣ်တဖၣ် ကလၢာ်ကဆ့ကဒုးတၢ်အီၤဒီးဘါထုကဖၣ်သကိးလၢတၢ်သးတဖျၢၣ်ဃီအပူၤလီၤမ့ၢ်နီၤ. ဒီးလၢကမျၢၢ်အကျါန့ၣ် ပှၤလ့ၤဝံဖိတဂၤအဖိခွါစီၤယၤဃ့စ့အ့လးတဂၤန့ၣ် ကစၢ်ယွၤအသးဟဲလီၤဝဲဒၣ်လၢအလိၤဒီးစံးဘၣ်ပှၤဂီၢ်မုၢ် တဘၣ်ပျံၤတၢ်တဂ့ၤမ့ၢ်နီၤ. အဂ့ၢ်ဒ်အံၤ, တၢ်ဒုးသုအံၤတမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. သုကထံၣ်န့ၢ်ကစၢ်ယွၤအတၢ်အုၣ်က့ၤခီၣ်က့ၤလီၤ. ဒီးပာ်ဖျါထီၣ်ဝဲဒၣ်ခဲမုၢ်ဆ့ၣ်န့ၣ် လဲၤလီၤစးခီလၢတၢ်ဒုးပျီအပူၤတက့ၢ်. ဒီးကစၢ်ယွၤကအုၣ်က့ၤခီၣ်က့ၤသုလၢတၢ်ဒုးသုအပူၤ, ဒီးသုကမၤနၢၤတၢ်, ဒီးသုကထံၣ်သ့ၣ်ညါယွၤအိၣ်ဒီးသုလီၤန့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးလၢပပျံၤတၢ်ဖုၣ်တၢ်အဖီခိၣ် ပမ့ၢ်ဃ့ဘါထုကဖၣ်န့ၣ် တၢ်အစၢသ့ၣ်တဖၣ်ကအိၣ်, ဒီးပကသ့ၣ်ညါလၢကစၢ်ယွၤမၤစၢၤပှၤ, ဒီးပအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤသ့ဝဲဒၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် မုၢ်ဆ့ၣ်ထီၣ်န့ၣ် ပှၤယူဒၤဖိဒီးပှၤယရူၤၡလ့ၣ်ဖိန့ၣ် လဲၤသကိးဃုဃုဆူတၢ်ဒုးပျီမ့ၢ်နီၤ. ဒီးဖဲန့ၣ်န့ၣ် စီၤယဟိၤၡဖးစံးဘၣ်ပှၤဂီၢ်မုၢ်န့ၣ်, နာ်ယွၤတက့ၢ်, ဒီးအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤတက့ၢ်. နာ်ယွၤတက့ၢ်ဒီးသုကဘီၣ်ထီၣ်ညီထီၣ် အခီပညီန့ၣ် သုကမၤနၢၤတၢ်မ့ၢ်နီၤ. အဝဲပာ်ဖျါထီၣ်ဝဲ ပမ့ၢ်နာ်ယွၤန့ၣ် ပကဘီၣ်ထီၣ်ညီထီၣ်န့ၣ် ပကမၤနၢၤတၢ်, လၢတၢ်ဂ့ၢ်လၢဘၣ်ထွဲဒီးလံာ်စီဆှံတတီၤန့ၣ် ပပာ်ဖျါထီၣ် တၢ်ဂ့ၢ်မိၢ်ပှၢ်လၢပကမၤလိမုၢ်ကိၣ်န့ၣ် ပာ်ဖျါထီၣ်ဝဲဒၣ် အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, ဒီးတုၤမ့ၢ်ပအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤလံန့ၣ် ပပျံၤတၢ်အလီၢ်တအိၣ်ဘၣ်. ပဘၣ်ယိၣ်တၢ်အလီၢ်တအိၣ်စ့ၢ်ကီးဘၣ်. ကစၢ်ယွၤကမၤစၢၤပှၤ, ဒီးကစၢ်ယွၤကမၤနၢၤကွံာ်ပဒုၣ်ပဒါသပှၢ်ကတၢၢ်န့ၣ်လီၤ. မဟါကပူၤကွံာ်ပလဲၤန့ၣ် တၢ်ဒုးကဲထီၣ်ဒီး ပကွၢ်လီၤပဝဲသ့ၣ်တဖၣ်ကိးဂၤဒဲး ပတဖျါလၢပကပျံၤတၢ်ဘၣ်. ပဖျါလၢပနာ်ကစၢ်ယွၤဂၢၢ်ကျၢၤလီၤ. ပ ဖဲလၢပှၤတဲပှၤဃ့ၢ်န့ၣ် ပဃ့ၢ်စ့ၢ်ကီးတသ့ဘၣ်, ပတဃ့ၢ်ဘူးဘၣ်မ့ၢ်နီၤ. ဒီးပှၤဃ့ၢ်ဝဲအဆၢကတီၢ်န့ၣ် ပအိၣ်ဒၣ်လၢဟံၣ်ပူၤလီၤမ့ၢ်နီၤ. အဃိသတးဒီး ဖဲန့ၣ်ပာ်ဖျါထီၣ်ဝဲဒၣ်လၢတမ့ၢ်လၢ ပအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤမ့ၢ်နီၤ. ပအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤအဃိသတးဒီး ပတပျံၤတၢ်ဘၣ်. ဒီးကစၢ်ယွၤကမၤစၢၤပှၤ ဒီးကမၤနၢၤပဒုၣ်ပဒါသပှၢ်ကတၢၢ်လီၤ. အဃိသတးဒီး လၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် ပကဟံးန့ၢ်သကိး ဒီးပကမၤလိသကိးတၢ်ဂ့ၢ်စှၤဘီမ့ၢ်နီၤ. ဘၣ်ဃးဒီး တၢ်အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤဒ်ကအိၣ်အါဘီမ့ၢ်နီၤ. ဘၣ်ဆၣ်သနာ်က့ ပကမၤလိသကိးထဲသၢဘီမ့ၢ်နီၤ. ထဲသၢဘီလီၤ. ဒီးတၢ်တၢတဘီန့ၣ် ဒ်သိးပကအိၣ်ဂၢၢ်ဆိးကျၢၤလၢယွၤအပူၤကသ့န့ၣ် ပကဘၣ်နာ်ကစၢ်ယွၤလၢလၢပှဲၤပှဲၤလီၤ. ပမ့ၢ်တနာ်ကစၢ်ယွၤလၢလၢပှဲၤပှဲၤဒီး ပအိၣ်ဂၢၢ်ဆိးကျၢၤလၢအပူၤတသ့ဘၣ်မ့ၢ်နီၤ. ဒီးပကထံၣ်ဘၣ်ပှၤတနီၤနီၤ နာ်န့ၢ်လီၤအသးလၢတၢ်ကိးကပၤဒဲး, ဒီးတုၤလီၤလၢအကဘၣ်လဲၤက့ၤဖံးမၤတၢ်တမံၤလၢ်လၢ်န့ၣ် တပျံၤတၢ်ဖုးတၢ်ဘၣ်, တဘၣ်ယိၣ်ဘၣ်ဘီတၢ်ဘၣ်, တဃုစ့ၢ်ကီးတၢ်တမံၤမံၤလၢကသန့ၤအသးဒီး ကကဲထီၣ်တၢ်မၤစၢၤလၢအဂီၢ်လၢကျဲတဘိဘိဘၣ်. ကတိၤဒိအဆၢဒိၣ် 14 အဆၢဖိ 12 ဒုးစံးဝဲဒၣ်, ကျဲလၢအလိၣ်လၢပှၤကညီအမဲာ်ညါန့ၣ်အိၣ်ဝဲလီၤ. မ့မ့ၢ်အကတၢၢ်န့ၣ်မ့ၢ်တၢ်သ့ကျဲလီၤမ့ၢ်နီၤ. အဃိသတးဒီးပှၤကညီအတၢ်ဆိကမိၣ်, အတၢ်ကူၣ်ထီၣ်ဖးလီၤ, ဒီးအတၢ်တိာ်အတၢ်သုးကျဲၤတဖၣ်န့ၣ် မ့ၢ်ဒိၣ်မ့ၢ်သွါထဲလဲၣ်ထဲလဲၣ်မ့ၢ်နီၤ. ဘၣ်ဆၣ်လၢတၢ်ခဲလၢာ်အဖီခိၣ်န့ၣ် ကစၢ်ယွၤမ့ၢ်တပာ်ဃုာ်ဒီးပှၤဘၣ်ဒီး ပမၤတၢ်တဖၣ်န့ၣ် ကမ့ၢ်ဒၣ်တၢ်ကလီကလီလီၤမ့ၢ်နီၤ. အဃိသတးဒီးပကဘၣ်နာ်ကစၢ်ယွၤလၢလၢပှဲၤပှဲၤ လၢတၢ်ခဲလၢာ်အပူၤမ့ၢ်နီၤ. ဒီးမဟါကၢန့ၣ် ပကလဲၤတၢ်အိၣ်ဖှိၣ်န့ၣ် ပဒီပုၢ်ဝဲၢ်တနီၤန့ၣ် အဝဲတဲဝဲဒၣ် လၢတၢ်အိၣ်ဖှိၣ်အဂီၢ်န့ၣ် ပဘါထုကဖၣ်ထဲထဲအံၤညါ, ဘၣ်မနုၤအဃိသတးတၢ်ကဲထီၣ်အသးလဲၣ် အဝဲသ့ၣ်တဖၣ်တဲဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် ပထံၣ်လၢ တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ပပာ်ဂံၢ်ပာ်ဘါလီၤအသးလၢပကမၤဒ်န့ၣ် ပသးပ့ၤနီၣ်ကွံာ်ကစၢ်ယွၤမ့ၢ်နီၤ. ပတၢ်နာ်ကစၢ်ယွၤလၢလၢပှဲၤပှဲၤတအိၣ်သးဒီး တၢ်ကဲထီၣ်အသးဒ်န့ၣ် ဒီးပဝဲတနီၤနီၤန့ၣ် မ့ၢ်လၢပနာ်ကစၢ်ယွၤလၢလၢပှဲၤပှဲၤဒီးတၢ်ကဲထီၣ်အသးန့ၣ် မ့ၢ်တၢ်လၢအဂ့ၤခဲလၢာ်လီၤ. အဃိသတးဒီးပအိၣ်ဝဲဒၣ်သးဒ်န့ၣ်မ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤန့ၣ် လၢတၢ်ခဲလၢာ်ခဲဆ့အဖီခိၣ်န့ၣ် ပကဘၣ်အိၣ်ဂၢၢ်ဆိးကျၢၤလၢပကဘၣ်နာ်ကစၢ်ယွၤလၢလၢပှဲၤပှဲၤလီၤ. လံာ်မၤတၢ်အဆၢဒိၣ် 5 အဆၢဖိ 38 န့ၣ် ပာ်ဖျါထီၣ်အဂ့ၢ်ဒ်အံၤ, တၢ်ကူၣ်ထီၣ်ဖးလီၤတၢ်မၤအံၤန့ၣ် မ့ၢ်ကဲထီၣ်လၢပှၤကညီ ဒီးကတုၤဒၣ်လဲာ်တၢ်ဟးဂီၤလီၤ. အဃိသတးဒီးပှၤကညီအတၢ်ကူၣ်ထီၣ်ဖးလီၤန့ၣ် ပှၤကညီမ့ၢ်ကူၣ်ထီၣ်ဖးလီၤန့ၣ် ဟးဂီၤလီၤ. ဘၣ်ဆၣ်နာ်က့ မ့ၢ်ဘၣ်ဃးဒီးယွၤဒီးသုမၤဟးဂီၤတသ့ဘၣ်. မ့မ့ၢ်ကစၢ်ယွၤအတၢ်ဘၣ်သးန့ၣ် ပှၤမၤဟးဂီၤတသ့ဘၣ်. အဃိသတးဒီးဒုးနၢ်ပၢၢ်အါထီၣ်ပှၤလၢ ပှၤကညီမ့ၢ်မၤဒၣ်တၢ်ဒ်တၢ်မိၣ်မၤအသးန့ၣ် တယံာ်ဘၣ်ဒီးကဟးဂီၤလီၤ. ဒီးတုၤမ့ၢ်ယွၤဟဲဃုာ်ဒီး ကစၢ်ယွၤမၤဃုာ်တၢ်ဒီး တၢ်ဂၢၢ်တၢ်ကျၢၤလၢပှၤကညီအဂီၢ်အိၣ်ဝဲဒၣ်လီၤ. အဃိသတးဒီးပဝဲသ့ၣ်တဖၣ် ပကအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤန့ၣ် ပသုတနာ်လီၤပသးတဂ့ၤ. တဘျီဘျီန့ၣ် ပဝဲသ့ၣ်တဖၣ်ပနာ်လီၤပသးအါဂီၢ်နီၤ. တဘျီန့ၣ်သရၣ်တဂၤန့ၣ် အဝဲမၤလိတၢ်ဒီးအသရၣ်တဲဘၣ်အီၤ နၤနဘၣ်ပလီၢ်နသး နနာ်လီၤနသးအါဂီၢ်နီၤ. ပတၢ်နာ်လီၤပသးန့ၣ်မ့ၢ်တၢ်ကယဲၢ် ပကဘၣ်နာ်ကစၢ်ယွၤဒိၣ်န့ၢ်ပနာ်လီၤပသးအဂီၢ်နီၤ. ဒ်န့ၣ်ပာ်ဖျါထီၣ်ဝဲဒၣ်. အဃိသတးဒီးပကဘၣ်နာ်ကစၢ်ယွၤလၢလၢပှဲၤပှဲၤ လၢပကအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤလၢခ့ခါတၢ်အိၣ်သးသ့ၣ်တဖၣ်အဖီခိၣ်န့ၣ်လီၤ. ဒီးပသ့ၣ်ညါလၢတၢ်ဆၢကတီၢ်ခဲအံၤန့ၣ် တၢ်လၢကမၤလီၤဖးပှၤဒီးကစၢ်ယွၤအိၣ်အါမး, ဒီးတၢ်လၢကမၤကဒံကဒါဒီးမၤဟးဂီၤပှၤ မၤဒံဝ့ၤဒံဝီၤ, ဒီးကမၤကဒံကဒါပတၢ်စူၢ်တၢ်နာ်စ့ၢ်ကီး အိၣ်ဝးတရံးပှၤလၢမုၢ်မဆါဆဲးလၢမုၢ်နၤလီၤ. ဒီးပှၤကိးဂၤဒဲးအိၣ်စ့ၢ်ကီးဒီးတၢ်ဂ့ၢ်ကီတဖၣ်ထီဘိန့ၣ်လီၤ. ဒီးပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်အိၣ်သးသ့ၣ်တဖၣ်န့ၣ် မ့တမ့ၢ်လၢကစၢ်ယွၤအိၣ်ဒီးပှၤဒီး ပကအိၣ်ဂၢၢ်ဆိးကျၢၤလၢပတၢ်အိၣ်မူပူၤတသ့တညီဘၣ်မ့ၢ်နီၤ. ပမ့ၢ်နာ်ကစၢ်ယွၤလၢလၢပှဲၤပှဲၤမး, ဒီးပအိၣ်ဂၢၢ်ဆိးကျၢၤလၢပတၢ်အိၣ်မူကသ့ကန့ၢ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ်စီၤအၤဘြၤဟၣ် မ့ၢ်ပှၤလၢအနာ်ယွၤလၢလၢပှဲၤပှဲၤဒီးအိၣ်ဂၢၢ်ဆိးကျၢၤလၢကစၢ်ယွၤအတၢ်မၤတၢ်အဖီခိၣ်, ဒီးစီၤယိၤဘး အဝဲနာ်ယွၤလၢလၢပှဲၤပှဲၤ, စီၤဒၤနံးယ့လး စီၤနိအၤသ့ၣ်တဖၣ်, ဒီးပသ့ၣ်ညါလၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအနာ်ကစၢ်ယွၤလၢလၢပှဲၤပှဲၤအဃိ, အဝဲသ့ၣ်တဖၣ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ဂ့ၢ်ကီတဖၣ် လၢအကမၤဒံဝ့ၤဒံဝီၤအဝဲသ့ၣ်တဖၣ်ဘၣ်ဆၣ်သနာ်က့, ပသ့ၣ်ညါလၢအသးတကဒံကဒါဘၣ်အမဲာ်ညါ, အဝဲအိၣ်ဂၢၢ်ဆိးကျၢၤလၢအတၢ်အိၣ်မူပူၤဒီး ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တၢ်မၤဂ့ၤမၤစၢၤအါမး ခီဖျိလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤလိၤလီၤလးသ့ၣ်တဖၣ်န့ၣ်လီၤ. အဃိသတးဒီးပကြၢးကွၢ်လိအဝဲသ့ၣ်တဖၣ်အတၢ်အိၣ်မူ, ဒီးဟံးန့ၢ်ဒိဂ့ၤတဲာ်ဘၣ်, ဒီးမၤဂၢၢ်မၤကျၢၤပတၢ်အိၣ်မူခီဖျိလၢပတၢ်နာ်ကစၢ်ယွၤလၢလၢပှဲၤပှဲၤန့ၣ် မ့ၢ်စ့ၢ်ကီးတၢ်အကါဒိၣ်လီၤ. အဃိသတးဒီးခ့ခါဆၢကတီၢ်န့ၣ် ပနာ်န့ၢ်လီၤပသးတသ့ဘၣ်, ပနာ်န့ၢ် ပှၤလၢအဂံၢ်ဆူၣ်ဘါဆူၣ်စ့ၢ်ကီးတသ့ဘၣ်. ထဲတမံၤန့ၣ် ပကဘၣ်နာ်န့ၢ်ဝဲဒၣ် ကစၢ်ယွၤလၢလၢပှဲၤပှဲၤလီၤ. ပမ့ၢ်နာ်ကစၢ်ယွၤလၢလၢပှဲၤပှဲၤဒီး ပအိၣ်ဂၢၢ်ဆိးကျၢၤလၢအပူၤသ့ဝဲဒၣ်န့ၣ်လီၤ. ဒီးပကမၤလိသကိးတၢ်ဂ့ၢ်ခံခါတခါ လၢဘၣ်ဃးဒီးတၢ်အိၣ်ဂၢၢ်ဆိးကျၢၤ လၢယွၤအပူၤကသ့အဂီၢ်န့ၣ် ပကဘၣ်အိၣ်စဲဘူးဒီးကစၢ်ယွၤထီဘိမ့ၢ်နီၤ. မုၢ်မဆါတနံၤန့ၣ် ပမ့ၢ်တအိၣ်စဲဘူးဒီးကစၢ်ယွၤန့ၣ် မုၣ်ကီၤလံၢ်ကစဲဘူးဘၣ်လီၤ. ပှၤတဲသရၣ်တဂၤန့ၣ် အဝဲဟီသရၣ်န့ၣ် မ့ၢ်တအိၣ်စဲဘူးဒီးကစၢ်ယွၤန့ၣ် မုၣ်ကီၤလံၢ်ကအဲၣ်ဒိးစဲဘူးနၤလီၤ. အဃိသတးဒီး ပကဘၣ်ပာ်သူၣ်ပာ်သးထီဘိတဘိယူၢ်ဃီ, ပသုတအိၣ်စဲဘူးဘၣ်ဒီးမုၣ်ကီၤလံၢ်တဂ့ၤန့ၣ် ပကဘၣ်အိၣ်စဲဘူးဒီးကစၢ်ယွၤ လၢတၢ်အိၣ်မူတၢ်လဲၤခီဖျိခဲအံၤဆၢကတီၢ်လီၤ. တၢ်မၤအသးသ့ၣ်တဖၣ်ခဲမုၢ်ဆ့ၣ် ပတသ့ၣ်ညါဘၣ်, တအိၣ်လၢပစုပူၤဘၣ်. အဃိသတးဒီးအလီၢ်စဲဃဲၤလၢပကဘၣ်အိၣ်စဲဘူးဒီးကစၢ်ယွၤန့ၣ်လီၤ. ပာ်ကွဲးထါစံးထီၣ်ပတြၢၤယွၤ 61 အဆၢဖိ 17 တုၤလၢ 16 န့ၣ် စံးဘၣ်ပှၤလၢ အအိၣ်စဲဘူးဒီးကစၢ်ယွၤ, အဝဲနီၢ်ကစၢ်ဒၣ်ဝဲအိၣ်စဲဘူးဒီးကစၢ်ယွၤ, ဒီးတၢတဘီန့ၣ် ခီဖျိလၢအဝဲအိၣ်စဲဘူးဒီးယွၤအဃိသတးန့ၣ် ယွၤကပာ်ထီၣ်ထီအီၤမ့ၢ်နီၤ. ကစၢ်ယွၤကပာ်ထီၣ်ထီအီၤ ပအိၣ်စဲဘူးဒီးယွၤ, ဒီးခံဘီတဘီန့ၣ် တုၤအကိးထီၣ်ကစၢ်ယွၤဒီးကစၢ်ယွၤကစံးဆၢအီၤ ဒီးသၢဘီတဘီန့ၣ် တုၤအဘၣ်တၢ်ကိၢ်တၢ်ဂီၤဒီး ကစၢ်ယွၤကအိၣ်ဒီးအီၤ, ဒီးလွံၢ်ဘီတဘီန့ၣ် ကစၢ်ယွၤကမၤလၤကပီၤအီၤ, ဒီးယဲၢ်ဘီတဘီန့ၣ် ယွၤကဒုးမံသူၣ်မံသးအီၤ, ဒီးကဒုးအိၣ်ကၢအိၣ်ခိးအီၤ, ဒီးဃုဘီတဘီန့ၣ် ကစၢ်ယွၤကဒုးထံၣ်အီၤလၢတၢ်အုၣ်က့ၤခီၣ်က့ၤလီၤ. ဂ့ၢ်ဆံးဒိၣ်လဲၣ်မ့ၢ်နီၤ, မုာ်ဆံးဒိၣ်လဲၣ်. ထါစံးထီၣ်ပတြၢၤ 61 န့ၣ် ဖဲလၢ ပသ့ၣ်ညါလၢ ဟီၣ်ခိၣ်ဒီဘ့ၣ်ဘၣ်ကွၢ်ဆၢၣ်မဲာ်ဒီး COVID န့ၣ် လီၤဂာ်လၢထါစံးထီၣ်ပတြၢၤယုာ်ဝဲန့ၣ် ပှၤယၢၤထီၣ်ဒီးပှၤရူးဝဲဒၣ်, ပှၤရူးဝဲဒၣ်ဒီး ယအဲၣ်ဒိး ယပလၢၢ်ဘၣ်လၢပှၤအဲၣ်ဒိးအိၣ်စဲဘူးဒီးကစၢ်ယွၤလီၤ. တၢ်ဆူးတၢ်ဆါဝဲန့ၣ် ကမၤလီၤဖးပှၤသ့အဃိသတးဒီး ပဘၣ်အိၣ်စဲဘူးဒီးကစၢ်ယွၤန့ၣ် အဝဲသ့ၣ်တဖၣ် ယနၢ်ဟူ ယထံၣ်ဘၣ်လၢလါမုၢ်န့ၣ်ဘၣ်တၢ်ရူးအီၤဒီး ဟံၣ်ဖိဃီဖိတဒူၣ်ဘၣ်တဒူၣ်န့ၣ် ရူးဝဲဒၣ်လံာ်စီဆှံတဆၢအံၤန့ၣ် ပထံၣ်ဘၣ်မ့ၢ်နီၤ. အဃိသတးဒီးတၢ်ကီတၢ်ခဲအဖီခိၣ်န့ၣ် ပကဘၣ်အိၣ်ဂၢၢ်ဆိးကျၢၤလၢယွၤ, ဒီးပဘၣ်အိၣ်စဲဘူးဒီးယွၤလီၤ. ပထံၣ်ဘၣ်လၢလံာ်စီဆှံပူၤန့ၣ် နီၢ်ရူၤသးအဆၢဒိၣ် 1 အဆၢဖိ 14 န့ၣ်, နီၢ်ရူၤသးန့ၣ် ခီဖျိလၢအိၣ်စဲဘူးဒီးအမံၤပှၢ်နီၢ်နၤမံမ့ၢ်နီၤ. ဖဲတၢ်သးဝံၣ်လီၢ်ဒိအလီၢ်ခံန့ၣ် အဝဲလဲၤပိာ်ဝဲဒၣ် အမံၤပှၢ်အခံလၢဘ့းသလ့ဃ့ၣ်မ့ၢ်နီၤ. အဃိဒီးအဝဲဘၣ်ဆိၣ်ဂ့ၤ လၢယွၤခီဖျိလၢအဝဲဒိးန့ၢ်ဘၣ်က့ၤအဝၤ လၢအမ့ၢ်ဝဲဒၣ်စီၤဘိအး, ဒီးထီၣ်ဖိန့ၢ်ဝဲဒၣ်အဖိလၢအမ့ၢ်ဝဲဒၣ်စီၤဧိၤပ့ၤ, ဒီးအဝဲအစၢၤသွဲၣ်အိၣ်ထီၣ်ဝဲဒၣ်, ဒီးလီၤတူာ်လီၤလၢကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် အဝဲကဲဘၣ်ဝဲဒၣ် ကစၢ်ခရံာ်အဖံဖးဒိၣ်, ဒီးပမ့ၢ်ကွၢ်အီၤန့ၣ် အဝဲန့ၣ်မ့ၢ်ပှၤတခီဘီမုၢ်ဖိလီၤ. ဘၣ်ဆၣ်သနာ်က့ အဝဲအိၣ်စဲဘူးဒီးအမံၤပှၢ် အယွၤလၢလၢပှဲၤပှဲၤမ့ၢ်နီၤ, နမ့ၢ်ယွၤလၢလၢပှဲၤပှဲၤအဃိသတးဒီး အဝဲဘၣ်ကွၢ် အဝဲဘၣ်ဆိၣ်ဂ့ၤန့ၣ်လီၤ. ဒီးပှၤကွဲးနီၢ်ရူၤသးအဂ့ၢ်တဂၤန့ၣ် စံးဝဲဒၣ် နီၢ်ရူၤသး ပိာ်အမံၤပှၢ်အခံအဃိဒီး အဝဲကဲဒိၣ်ကဲပှၢ်, ဒီးကဲထီၣ်ပှၤထူးပှၤတီၤအမၢၤတဂၤဒဲး, ဒီးပထံၣ်ဘၣ်လၢစီၤဘိအးစ့ၢ်ကီးမ့ၢ်ဝဲဒၣ်ပှၤထူးအတီၤတဂၤမ့ၢ်နီၤ. တဂၤန့ၣ်လီၤန့ၣ် ပသ့ၣ်ညါလီၤ. ဒီးလံာ်လူၤကၣ်အဆၢဒိၣ် 19 အဆၢဖိ 48 စ့ၢ်ကီး ပာ်ဖျါထီၣ်ဝဲဒၣ်လီၤ. ကစၢ်ခရံာ်စံၣ်တဲၤတဲလီၤတၢ်တဘျီလၢတၢ်လုၢ်ဟံၣ်ပူၤန့ၣ် ပှၤဂီၢ်မုၢ်ဒိကနၣ်ဝဲမုာ်ဆံးဒိၣ်လဲၣ်. ဒီးပှၤကွဲးလံာ်စီၤလူၤကၣ်စံးဝဲဒၣ်လၢ ပှၤဂီၢ်မုၢ်ဒိကနၣ်ဒီးအသးစဲဘူးဒီးကစၢ်ယ့ၣ်ၡူးခရံာ်အကလုၢ်ကထါဘူးဘူးတံၢ်တံၢ်မ့ၢ်နီၤ. ဒီးအိၣ်စဲဘူးဒီးကစၢ်ယ့ၣ်ၡူးခရံာ်န့ၣ်လီၤ. ဒီးလံာ်ရိမ့ၤအဆၢဒိၣ် 12 အဆၢဖိ 9 စ့ၢ်ကီး စီၤပီလူးပာ်ဖျါထီၣ်ဝဲဒၣ်လၢ ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူတနံၤဘၣ်တနံၤန့ၣ် ပကဘၣ်အိၣ်စဲဘူးဒီးတၢ်ဂ့ၤတၢ်ဝါမ့ၢ်နီၤ. တၢ်ဂ့ၤတၢ်ဝါန့ၣ် ကဘၣ်မ့ၢ်ဒၣ်ကစၢ်ယွၤန့ၣ်လီၤ. ယမိၤၡ့အဆၢဒိၣ် 13 အဆၢဖိ 4 စ့ၢ်ကီးပာ်ဖျါထီၣ်ဝဲဒၣ်လီၤ. စီၤမိၤၡ့မၤလိာ်အပှၤဂီၢ်မုၢ် လၢတၢ်ဂ့ၢ်အါထံၣ်အါဘီအကျါတဘီန့ၣ် စံးဝဲဒၣ်, သုဘၣ်ပိာ်သုကစၢ်အခံဒီးပျံၤအီၤ, ဒီးတိၢ်န့ၢ်အတၢ်မၤလိာ်, ဒီးဒိကနၣ်အကလုၢ်ကထါ, ဒီးသုဘၣ်မၤအတၢ်ဒီးစဲဘူးဒီးအီၤလီၤ. အဃိသတးဒီး စီၤမိၤၡ့မၤလိာ်ဝဲဒၣ်ပှၤအံၣ်စရ့လးဖိ, စီၤမိၤၡ့နီၢ်ကစၢ်ဒၣ်ဝဲ အဝဲအိၣ်စဲဘူးဒီးကစၢ်ယွၤလီၤ. အဃိသတးဒီး တၢ်လဲၤခီဖျိလၢစီၤမိၤၡ့လဲၤခီဖျိန့ၣ် ခီဖျိလၢအဝဲအိၣ်စဲဘူးဒီးယွၤအဃိသတးဒီး တၢ်ပျံၤတၢ်ဘၣ်ယိၣ်ဘၣ်ဘီအလီၢ်တအိၣ်ဘၣ်မ့ၢ်နီၤ. စီၤမိၤၡ့သးလီကီစ့ၢ်ကီးပှၤဂီၢ်မုၢ်သ့ၣ်တဖၣ်န့ၣ် ကအိၣ်စဲဘူးဒီးကစၢ်ယွၤ, ဒီးစီၤမိၤၡ့စံးဘၣ်ပှၤဂီၢ်မုၢ်လၢ ပှၤလၢအပိာ်ဝဲတ့ၢ်ဝဲဒၣ်စီၤဘၤဟါလးအခံခဲလၢာ်န့ၣ် ယွၤကမၤဟးဂီၤကွံာ်အီၤခဲလၢာ်, မ့မ့ၢ်ပှၤလၢအအိၣ်စဲဘူးဒီးကစၢ်ယွၤကိးဂၤဒဲးန့ၣ် ယွၤကပာ်မူဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. ပသ့ၣ်ညါလၢဟီၣ်ခိၣ်န့ၣ် ဟီၣ်ခိၣ်န့ၣ်အိၣ်ဒီးန့ဆၢၣ်လၢအကမၤဟးဂူာ်ဟးဂီၤပှၤ, ဒီးကဒံမုၢ်ဒံဖျိး ပဝဲပှၤဟီၣ်ခိၣ်ဖိသ့ၣ်တဖၣ်, လီၤဆီဒၣ်တၢ်ပဝဲပှၤခရံာ်ဖိသ့ၣ်တဖၣ်လီၤ. ပကဘၣ်ကွၢ်ဆၢၣ်မဲာ်ဒ်လဲၣ်, ကိးနံၤဒဲးပတၢ်အိၣ်မူ ဟူးဂဲၤလဲၤက့ၤဖံးမၤမ့ၢ်နီၤ. လၢဖိသၣ်သ့ၣ်တဖၣ်အသနၢၣ်ဒၣ်ဝဲစုာ်စုာ်, ပကဘၣ်အိၣ်ဂၢၢ်ဆိးကျၢၤသ့ဒၣ်ထဲလၢပအိၣ်စဲဘူးဒီးယွၤထီဘိတဘိယူၢ်ဃီန့ၣ်, မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်စ့ၢ်ကီးပှၤ လၢတၢ်ဂ့ၢ်သီတမံၤလၢ ပကအိၣ်ဂၢၢ်ဆိးကျၢၤအီၤန့ၣ် ပကဘၣ်အိၣ်စဲဘူးဒီးယွၤန့ၣ်လီၤ. ဒီးတၢ်ဂ့ၢ်သၢတထံၣ်ဒီးကတၢၢ်တနံၤန့ၣ် ပကအိၣ်ဂၢၢ်ဆိးကျၢၤလၢယွၤအပူၤ ခီဖျိလၢယွၤအကလုၢ်ကထါန့ၣ်လီၤ. ဒီးဖဲမဟါကတၢ်ကစီၣ်တသီခံသီအတီၢ်ပူၤန့ၣ် ပဖးဘၣ်ဝဲဒၣ်ကီၢ်အမဲရကၤ အဝဲသ့ၣ်တဖၣ်ကဖးဖျိဝဲဒၣ်, ကဖးဝဲဒၣ်လံာ်စီဆှံလၢ 7 သီ 7 နံၣ်, ဒီးမ့ၢ်စ့ၢ်ကီး ယွၤအကလုၢ်ကထါန့ၣ် ပအိၣ်ဂၢၢ်ဆိးကျၢၤလၢအပူၤသ့ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်န့ၣ် ယွၤအကလုၢ်ကထါန့ၣ် အဟးဂီၤတန့ၢ်ဘၣ်. ဖဲမဟါက တၢ်အူထီၣ်လၢဃဲပာ်ဒီး တၢ်ကစီၣ်ဟဲထီၣ်တခါန့ၣ် တၢ်အူထီၣ်ခဲလၢာ်ခဲဆ့ဒၣ်လဲာ်န့ၣ် လံာ်စီဆှံတဘ့ၣ်န့ၣ် အတအူထီၣ်ဘၣ်ဝဲနီၤ. အဝဲန့ၣ်မ့ၢ်ဝဲဒၣ် ယွၤအကလုၢ်ကထါတၢ်မ့ၢ်တၢ်တီ, ဒီးယွၤအကလုၢ်ကထါန့ၣ် ပကဘၣ်အိၣ်စဲဘူး. ဒီးယလဲၤဖဲန့ၣ်န့ၣ် ယလံာ်စီဆှံတဘ့ၣ်န့ၣ် ပှၤလူလၢထံဒီးဘၣ်စီၣ်ဘၣ်ဆၣ် ယဟဲက့ၤမၤဃ့ဒီးယဖးသ့ဝဲနီၤ. ယွၤအကလုၢ်ကထါန့ၣ် ပကဘၣ်အိၣ်လၢပပူၤ ထီဘိတဘိယူၢ်ဃီန့ၣ် ပအိၣ်ဂၢၢ်ဆိးကျၢၤလၢယွၤအကလုၢ်ကထါသ့ဘၣ်နီၤ. အဃိသတးဒီးယွၤအကလုၢ်ကထါန့ၣ် ပကဘၣ်ဖးအီၤ, ပကဘၣ်တိၢ်န့ၢ်အီၤ, ပကဘၣ်တူၢ်ရူးအီၤ, ပကဘၣ်ပာ်လၢပသးကံၢ်ပူၤလၢပတၢ်အိၣ်မူပူၤန့ၣ် ပအိၣ်ဂၢၢ်ဆိးကျၢၤသ့လီၤ. အဃိသတးဒီးလံာ်စီဆှံလၢအမ့ၢ်ဝဲဒၣ်ယွၤအကလုၢ်ကထါ ခီဖျိလၢယွၤအထးခိၣ် ဒီးဘၣ်တၢ်ကွဲးအီၤလၢယွၤအသးစီဆှံန့ၣ် ပသ့ၣ်ညါလီၤ. ဖျါဖဲ 2 တံၤမသ့း အဆၢဒိၣ် 3 အဆၢဖိ 16 လီၤ. မ့ၢ်တၢ်မ့ၢ်တၢ်တီလၢအဒုးနဲၣ်ဖျါထီၣ်ကစၢ်ယွၤအတၢ်လၢတၢ်ပှဲၤတဖၣ် ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်ကသ့ၣ်ညါယွၤ, ဒီးကစၢ်ယွၤအတၢ်သုးတၢ်ကျဲၤလၢယွၤအတၢ်ဖံးတၢ်မၤဒီး ယွၤအတၢ်ကတဲာ်ကတီၤလၢပှၤဟီၣ်ခိၣ်ဖိကိးကလုာ်ဒဲး ကထံၣ်ဘၣ်ဝဲဒၣ် ကန့ၢ်သါဘၣ်ဝဲဒၣ်ယွၤအတၢ်အုၣ်က့ၤခီၣ်က့ၤအဂီၢ်လီၤန့ၣ် ပသ့ၣ်ညါလၢလံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးတုၤမ့ၢ်ပဖးလံာ်စီဆှံအါအါဒီး ဃုမၤလိက့ၤကစၢ်ယွၤအတၢ်မ့ၢ်တၢ်တီတဖၣ်ဒီး ပကမၤန့ၢ်တၢ်ဂၢၢ်တၢ်ကျၢၤလၢပတၢ်စူၢ်တၢ်နာ် ဒီးတၢ်အိၣ်မူအိၣ်ဂဲၤအပူၤန့ၣ် ပသမၢအလီၢ်တအိၣ်ဘၣ်. ခီဖျိလၢလံာ်စီဆှံအဃိသတးဒီး ပကမၤန့ၢ်သးသမူအတၢ်ဂၢၢ်တၢ်ကျၢၤလၢမနုၤသ့ၣ်တဖၣ်လဲၣ်န့ၣ် တၢတဘီန့ၣ် ပကမၤန့ၢ်သးအတၢ်ဃူတၢ်မုာ် ဒီးတၢ်သူၣ်ဖှံသးညီန့ၣ်လီၤ. အဃိသတးဒီး ပမ့ၢ်အဲၣ်ဖးယွၤအကလုၢ်ကထါန့ၣ် ပကမၤန့ၢ်တၢ်ဝဲန့ၣ် ဒီးပှၤအါဂၤမၤတန့ၢ်အဆၢကတီၢ်န့ၣ် ပဝဲသ့ၣ်တဖၣ်ပကဘၣ်မၤန့ၢ် ဒီးခံဘီတဘီန့ၣ် ပသးသမူလၢအဘၣ်အၢဘၣ်သီဒီးဟီၣ်ခိၣ်အဃ့ၢ်အမှံတဖၣ်န့ၣ် ကဘၣ်တၢ်မၤလဲလိာ်အီၤလၢတၢ်ဂ့ၢ်တၢ်ဝါတၢ်စီတၢ်ဆှံဘၣ်နီၤ. အဃိသတးဒီးတဘျီဘျီလံာ်စီဆှံန့ၣ် မ့ၢ်မ့ၢ် online မ့ၢ်တဖးဘူးလံာ်စီဆှံနီတဘျီဧါဘၣ်နီၤ. အဝဲန့ၣ် ယကစၢ်ယဆိကမိၣ်ဘၣ်နီၤ. ပကဘၣ်လဲၤဒူဖးအီၤဘၣ်နီၤ. သးသမူလၢအဘၣ်အၢဘၣ်သီလၢဟီၣ်ခိၣ်အဃ့ၢ်အမှံတဖၣ်န့ၣ် ကဘၣ်တၢ်လဲလိာ်ကွံာ်အီၤလၢတၢ်ဂ့ၢ်တၢ်ဝါတၢ်စီတၢ်ဆှံဘၣ်နီၤ. ဖးဝဲဒၣ် ဖုကိၣ်သၣ်ပၠိအသးအၢဒိၣ်မး ဘၣ်ဆၣ်သနာ်က့ တုၤမ့ၢ်အဝဲဖးယွၤအကလုၢ်ကထါဒီး ကဲထီၣ်ဝဲဒၣ်တၢ်ဃံတၢ်လၤဘၣ်နီၤ. ဒီးသၢခါတခါန့ၣ် တၢ်ကိၢ်တၢ်ဂီၤတၢ်နးတၢ်ဖှီၣ်ဒီးတၢ်ပျံၤတၢ်ဖုးတဖၣ်န့ၣ် ကဆံးလီၤစှၤလီၤဝဲဒၣ်လၢပတၢ်အိၣ်မူပူၤဖဲလၢပဖးလံာ်စီဆှံဒီး လွံၢ်ဘီတဘီန့ၣ် ပကမၤန့ၢ်ဘၣ်တၢ်ဂံၢ်တၢ်ဘါ ဟဲလၢကစၢ်ယွၤဒီးပကမၤနၢၤပဒုၣ်ပဒါဒီး ဒီးယဲၢ်ဘီတဘီန့ၣ် ပကမၤလၤကပီၤ ပကမၤကပီၤထီၣ်ပသးအတၢ်ထံၣ်အတၢ်ဆိကမိၣ်တဖၣ်, ဒီးပတဟးဘၣ်လၢတၢ်ခံးကျါ ဒ်ပှၤအံးတဃၣ်ဖိသ့ၣ်တဖၣ်အသိးဘၣ်ဒီး ဒီးဃုဘီတဘီန့ၣ် လံာ်စီဆှံကမၤဂၢၢ်မၤကျၢၤပတၢ်အိၣ်မူဒ် ပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်အသိးန့ၣ်လီၤ. ဒီးနွံဘီတဘီန့ၣ် တၢ်သ့ၣ်ညါယွၤကအါထီၣ်လၢတၢ်နာ်ကစၢ်ယွၤကဆူၣ်ထီၣ်, ဒီးပတၢ်ပျံၤယွၤကဒိၣ်ထီၣ်, ပတၢ်အဲၣ်ယွၤပျံၤယွၤကဒိၣ်ထီၣ်ဒီး ပကန့ၢ်သါတၢ်အိၣ်မူအဂၢၢ်အကျၢၤတဖၣ်လၢလၢပှဲၤပှဲၤန့ၣ်လီၤ. အဃိသတးဒီး ယွၤအကလုၢ်ကထါပဖးအီၤန့ၣ် ဟ့ၣ်ပှၤထဲတၢ်ဂ့ၤလီၤ. အဃိသတးဒီးယွၤအကလုၢ်ကထါ ကဲထီၣ်တၢ်ဂံၢ်တၢ်ဘါဂ့ၤလၢပဝဲသ့ၣ်တဖၣ်ကိးဂၤဒဲးအဂီၢ်, အဃိသတးဒီးအလီၢ်စဲဃဲးလၢ ပကဘၣ်အိၣ်ဂၢၢ်ဆိးကျၢၤလၢကစၢ်ယွၤအကလုၢ်ကထါပူၤ, ပမ့ၢ်အိၣ်ဂၢၢ်ဆိးကျၢၤလၢယွၤအကလုၢ်ကထါတၢ်မ့ၢ်တၢ်တီအပူၤဒီး ပကဒိးန့ၢ်ဘၣ်သးတၢ်ဂံၢ်တၢ်ဘါလီၤန့ၣ် ပသမၢလီၤတအိၣ်ဘၣ်ဒီး ပကဒိးန့ၢ်ဘၣ်စ့ၢ်ကီးတၢ်အိၣ်ဂၢၢ်ဆိးကျၢၤလီၤလိၢ်လီၤလးလီၤ. အဃိသတးဒီး ပမ့ၢ်မၤန့ၢ်အစဲးလၢ ပမ့ၢ်တဖးလံာ်စီဆှံန့ၣ် ပအိၣ်တကဲဘၣ်, မ့ၢ်ဖးအီၤဒီး ပကန့ၢ်ဂံၢ်န့ၢ်ဘါ ဒီးပကအိၣ်ဂၢၢ်ဆိးကျၢၤသပှၢ်ကတၢၢ်န့ၣ် ပသမၢလီၤတအိၣ်ဘၣ်. ဒီးတၢ်ကတိၤလၢခံလီၤ. ပတၢ်အိၣ်မူလၢဟီၣ်ခိၣ်န့ၣ်မ့ၢ်ဒၣ်တၢ်တစိၢ်တလီၢ်လီၤ. တၢ်ဆီၣ်သနံးပှၤလၢကျဲအါဘိကအိၣ်ဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် ပသုတလီၤဆူလၢတၢ်ဟးဂူာ်ဟးဂီၤအပူၤတဂ့ၤ. ဒီးတၢ်ကါဒိၣ်ကတၢၢ်န့ၣ် ပကသူၣ်ထီၣ်ပတၢ်အိၣ်မူဂၢၢ်ဂၢၢ်ကျၢၤလၢကစၢ်ယွၤအပူၤ ဒ်တၢ်ဂ့ၢ်သၢဘျီသၢဘီဝဲနီၤ. ပကအိၣ်ဂၢၢ်ဆိးကျၢၤလၢတၢ်နာ်ယွၤလၢလၢပှဲၤပှဲၤ, ပကအိၣ်စဲဘူးဒီးကစၢ်ယွၤဘူးဘူးတံၢ်တံၢ်, ဒီးပကအိၣ်ဂၢၢ်ဆိးကျၢၤလၢယွၤအကလုၢ်ကထါမ့ၢ်နီၤ. ဒ်ဧ့ၤဘြံၤအဆၢဒိၣ် 3 အဆၢဖိ 14 ပာ်ဖျါထီၣ်ဝဲဒၣ်လီၤ. အဂ့ၢ်ဒ်အံၤ, ပမ့ၢ်ဟံးဃာ်ပသူၣ်ဂၢၢ်ပသးကျၢၤ အခီၣ်ထံးဒီးတုၤအကတၢၢ်န့ၣ်, ပမ့ၢ်ဘၣ်ပာ်ဃာ်ဒီးခရံာ်န့ၣ်လီၤ. အဃိသတးဒီး ဒ်ပမ့ၢ်ခရံာ်ဖိသ့ၣ်တဖၣ်အသိးန့ၣ်, တၢ်လၢပကဘၣ်မၤ ဒီးဒ်စီၤယဟိၤၡဖး ဃၣ်အသးလၢကစၢ်ယွၤ, ဒီးနာ်ကစၢ်ယွၤလၢလၢပှဲၤပှဲၤ, အိၣ်စဲဘူးက့ၤဒီးယွၤ, ဒီးနာ်ယွၤအကလုၢ်ကထါ, ဒီးကစၢ်ယွၤဒုးပူၤဖျဲးအီၤလၢ ဒုၣ်ဒါသ့ၣ်တဖၣ်စုပူၤအသိးန့ၣ်, ပမ့ၢ်အိၣ်ဂၢၢ်ဆိးကျၢၤလၢတၢ်ဂ့ၢ်သ့ၣ်တဖၣ်အဖီခိၣ်ဒီး, ပကပူၤဖျဲးစ့ၢ်ကီးလၢတၢ်ကီတၢ်ခဲ လၢဟီၣ်ခိၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒီးပကအိၣ်ဂၢၢ်ဆိးကျၢၤထီဘိတဘိဃုာ်လၢ ကစၢ်ယွၤအတၢ်ဆိၣ်ဂ့ၤန့ၣ် မ့ၢ်ဝဲဒၣ်တနံၤညါအံၤ ပဒုးသ့ၣ်နီၣ်ထီၣ်သကိးပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဘၣ်ဃးဒီးတၢ်အိၣ်ဂၢၢ်ဆိးကျၢၤလၢယွၤအပူၤန့ၣ်လီၤ. အဃိသတးဒီး မ်ပဝဲခရံာ်ဖိသ့ၣ်တဖၣ်ကိးဂၤဒဲး ပကအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤန့ၣ်တက့ၢ်န့ၣ်, မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ လၢယွၤအကလုၢ်ကထါဒီးတၢ်မၤလိသကိး ယွၤအကလုၢ်ကထါဖိန့ၣ်လီၤ. ကစၢ်ကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.